မဆါအ့ဖြ့လါထီၣ် 19 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠးဝတံၣ်ကီၢ်ဆၣ် မ့ၢ်လဲၣ်ပၣ်အသဝီဒီး ဖလူလီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိဒီး KNLA ပာ်ဖှိၣ်ပှၤသုးဖိအကဆူး အ့ဖြ့လါထီၣ် 18 သီအနံၤ 2200 ဘး တၢ်ဒုးကဲထီၣ်ဒီး တၢ်ဒုးစုၣ်အိၣ်န့ၣ်လီၤ. မုၢ်ဃ့ၢ်လီၤအဆၢကတီၢ် မ့ၢ်လဲၣ်ပၣ်အသဝီကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် တ့ၢ်လီၤဝဲမ့ၣ်အူအီၣ်မ့ၣ်ပိၢ်အဃိ ဟံၣ်လွံၢ်ဖျၢၣ်မ့ၣ်အူအီၣ်ဟးဂီၤကွံာ်အိၣ်န့ၣ်လီၤ. မၠးဝတံၣ်ကီၢ်ဆၣ် ယိၤကီၢ်ဒီးကညီကီၢ်စဲၣ်အဆၢ ဝီၤလ့ၢ်လီၢ်ကဝီၤတခီပၤ အ့ဖြ့လါထီၣ် 17 သီ ဟါခီဒီးတုၤလၢအ့ဖြ့လါထီၣ် 18 သီ ဂီၤခီအဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တလဲၤကီၢ်စဲၣ် ဘံလ့ကီၢ်ဆၣ် သုးမီၤစိရိၤပှၤသုးဖိအဂၤ 100 အိၣ်လၢ ဝ့တၢ်ပာ်သုးတၢ်လီၢ်ကဝီၤန့ၣ် အ့ဖြ့လါထီၣ် 14 သီအနံၤ စးထီၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်ဝးနုာ်ဒုးဝဲဒီး အ့ဖြ့လါထီၣ် 18 သီအနံၤ 2200 ဘး တၢ်ဒုးစုၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်သၢဝီအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် အ့ဖြ့လါထီၣ် 19 သီ မဆါအံၤဂီၤခီနၣ်ရံၣ် 10 ဆၢကတီၢ် သုးမီၤစိရိၤအသုးကဘီယူၤန့ၣ် မၠးအူကီၢ်ဆၣ်ဒီးကၠီတီၢ်ကီၢ်ဆၣ်အဆၢ ကၠီစဲၣ်ဘ့ၣ်အသဝီကပၤ ဟဲတ့ၢ်လီၤမ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. ပိာ်နါကၠိအဝ့ၢ်အကပၤ တၢ်အါခဲစက်ရုံလီၢ်ကဝီၤဒီး ကီၢ်စဲၣ်လီၢ်ကဝီၤ လဲၤထီၣ်လဲၤထီၣ် တၢ်လဲၤထီၣ်လဲၤထီၣ်အကၠိတကီပၤသနာ်က့ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. တၢ်ဒုးတီၢ်ပူၤလီၢ်ကဝီၤဖိသ့ၣ်တဖၣ် ဘၣ်ဒိဘၣ်ထံးအိၣ်ဒီး ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် တနါကီၢ်ဆၣ် ဟူကီလီၢ်ကဝီၤ ပၣ်ရၤစိ ဘံၣ်ဘၢ အပှၤသုးဖိအသုးတၢ်လီၢ်ကဝီၤခံတီၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် အ့ဖြ့လါထီၣ် 18 သီဂီၤခီအဆၢကတီၢ်ဒုးဝဲဒီး မၤန့ၢ်သုးတၢ်လီၢ်ကဝီၤခံတီၤစလၢာ်န့ၣ်လီၤ. သုးတၢ်လီၢ်ကဝီၤခံတီၤမ့ၢ်ဝဲဒၣ် အလီလီၢ်ကဝီၤဒီး ခလၢကီၢ်သုးတၢ်လီၢ်ကဝီၤသ့ၣ်တဖၣ်န့ၣ်လီၤ. တၢ်ဒုးစုၣ်အိၣ်ဒီး ဘံၣ်ဘၢပှၤသုးဖိဒီး သုးမီၤစိရိၤပှၤသုးဖိပာ်ဖှိၣ်လီၤအသးတခီပၤသံကွံာ် 15 ဂၤအိၣ်န့ၣ်လီၤ. KIA ပာ်ဖှိၣ်ပှၤသုးဖိသ့ၣ်တဖၣ်န့ၣ် ရှဲပျီလီၢ်ကဝီၤဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိကျိဒီးကျိချံဝၣ်သးသ့ၣ်တဖၣ်အိၣ်န့ၣ်လီၤ. ကချ့ၣ်ကီၢ်စဲၣ် ဖးကၣ်ကီၢ်ဆၣ် အ့ဖြ့လါထီၣ် 19 သီ ဂီၤခီ 4 နၣ်ရံၣ်ဆၢကတီၢ် လီခ့အသဝီတခီပၤ သုးမီၤစိရိၤပှၤသုးဖိအသုးကျိဟဲထီၣ်ဒီး အပှၤသုးဖိခးဆဲးလီၤတၢ်လၢကျိဖးဒိၣ်အဃိ ကျိဖးဒိၣ်အချံ လီၤတဲာ်လၢမလၢအသဝီကိးညါပူၤ ပိၢ်ဖးထီၣ်ဒီး အသး 4 နံၣ်ဖိသၣ်တဂၤသံကွံာ်အိၣ်န့ၣ်လီၤ. ဟါခီအဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢကျိဖးဒိၣ်လၢသီတဝီအဃိ ကချ့ၣ်အကလုာ်အပိာ်ခွါတဂၤသံကွံာ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် တၢ်ဒုးစုၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် စဲတၢ်တခီပၤ ကဟဲထီၣ်ဂုာ်ကျဲးစၢးဝဲအဃိ ဖးကၣ်လီၢ်ကဝီၤကိးညါပူၤ တၢ်ဒုးကဆဲးဆူၣ်ထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဖလၢကီၢ်ဆၣ် ဖလၢဟါခါ သိလ့ၣ်ကျဲမုၢ်ဖိးအဖီခိၣ်အိၣ် ထလၢစၢၣ်အသဝီကိးညါပူၤန့ၣ် အ့ဖြ့လါထီၣ် 18 သီ ဂီၤခီ 3 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဟံၣ်နွံဖျၢၣ်ဘၣ်ဒိဟးဂီၤကွံာ်ဒီး လီၢ်ကဝီၤဖိတခီပၤ ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဖလၢအဝ့ၢ် ကက့ၤထီၣ်ဒုးဝဲအသုးကျိၤသ့ၣ်တဖၣ်အဂုာ်ကျဲးစၢးဟဲထီၣ်ဘၣ်ဆၣ်သနာ်က့ ဆီပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး အဝဲသ့ၣ်ဝးနုာ်ဝဲလၢဝ့ၢ်ကိးညါပူၤတန့ၢ်ဘၣ်ဒီး အခဲအံၤဆၢကတီၢ်န့ၣ် 2200 ဘးတၢ်ဒုးစုၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကသးကီၢ်ရ့ၣ် ထံကၠဲၣ်အဝ့ၢ်န့ၣ် သုးမီၤစိရိၤပှၤသုးဖိတခီပၤ က့ၤမၤန့ၢ်ဝဲဝံၤအလီၢ်ခံ ကသးအဝ့ၢ်အယံၤ 8 မံလးတၢ်လီၢ်ကဝီၤန့ၣ် အ့ဖြ့လါထီၣ် 17 သီအနံၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်အဃိ ဖံဒဲးပာ်ဖှိၣ်ပှၤသုးဖိသ့ၣ်တဖၣ် ဟံးန့ၢ်ဝဲတၢ်စိတၢ်ကမီၤန့ၣ် တၢ်လီၢ်ကဝီၤသ့ၣ်တဖၣ်န့ၣ် က့ၤဘၣ်က့ၤပျၢ်လီၤကွံာ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤဟဲထီၣ်အဃိ ထံကၠဲၣ် ကသးကီၢ်ဆၣ်အဆၢ အ့ၣ်ယၣ်ဝတံၣ်ထံကျိကနူၤထံး ဒူဖိသဝီဖိသ့ၣ်တဖၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးလၢ အ့ဖြ့လါထီၣ် 13 သီအနံၤ အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ်တကူၣ်အသဝီအဖုကရၢ တၢ်ကဲအသဝီကိးညါပူၤ လၢမဆါအ့ဖြ့လါထီၣ် 19 သီ မုၢ်ဃ့ၢ်လီၤ 12 နၣ်ရံၣ်တခီအဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဟံၣ်ခံဖျၢၣ်ဘၣ်ဒိဟးဂီၤကွံာ်ဒီး သီခါဖၠၣ်တၢ်လီၢ်ကဝီၤ ဘၣ်ဒိဟးဂီၤတနီၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.